အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel နီၤ. လၢ February 4 သီ 2026 တၢ်ကစီၣ်ခံဘိတဘိလၢတဟါညါအံၤန့ၣ်လီၤ. ကတဲတၢ်ဂ့ၢ်ဘၣ်ဃးလၢ Ukraine အတၢ်ဂ့ၢ်န့ၣ်လီၤနီၤ. အဝဲ Euro ကလီၤ အဝဲမ့ၢ်ဘၣ်တဲမ့ၢ်တၢ်ဒုးလၢ Russia ဒီး Ukraine အတၢ်ဂ့ၢ်, ပကတဲဝဲဒၣ်တၢ်ဒုးတၢ်ယၤအဂ့ၢ်ဒီး ပကတဲတၢ်စုတၢ်ဝဲၤအဂ့ၢ်လၢ Ukraine ကမၤန့ၢ်ဝဲဒၣ်အသီတခါအဂ့ၢ်န့ၣ်လီၤ. ကတဲသးလၢအဝဲ detail အဂ့ၢ်အကျိၤအါတစဲးဖိ, ကိးဝဲဒၣ်လၢ Trident MK2 မ့ၢ်နီၤ. ဖဲဖဲအံၤန့ၣ် နကထံၣ်ဝဲဒၣ်လၢ အဝဲအံၤန့ၣ် တမူတကိးသ့ၣ်, Ukraine အကီၢ်ခဲခဲအံၤန့ၣ် နကွၢ်လၢတၢ်ဂၢၢ်ဒိၣ်ဧါတဒိၣ်ဧါန့ၣ် သုကွၢ်ဝဲဒၣ်လၢယံၤကဲသ့ၣ်တဖၣ်န့ၣ် ဘျးလိာ်သး တပဲတပဲတပဲအဝဲအံၤန့ၣ် တၢ်ဂၢၢ် degree ဒီး ပတလိၣ်တဲလၢအဂ့ၤဘၣ်. လါတဝဲန့ၣ် မ့ၢ်ဝဲဒၣ်လါတဘ့ၣ်လၢအဂၢၢ်ဒိၣ်မးလၢ တၢ်လီၢ်အါတက့ၢ်လၢအိၣ်ဝဲဒၣ်လၢယံၤကဲကီၢ်သ့ၣ်တဖၣ်န့ၣ်နီၤ မ့မ့ၢ်လီၤဆီဒၣ် Ukraine ကီၢ်န့ၣ်နီၤ ပတဲဝဲဒၣ်ချံၣ်တုၤလၢဃံ ချံၣ်တုၤလၢကွဲ, အဃိန့ၣ် ထံဖိကီၢ်ဖိကမျၢၢ်ကဘၣ်တူၢ်တၢ်မနုၤလဲၣ်, ပတလိၣ်တဲလၢအဂ့ၢ်လၢၤဘၣ်. တၢ်လီၢ်လၢအချံၣ်တၢ်လီၢ်လၢအကိၢ်အံၤန့ၣ် နလိၣ်ဘၣ်ဝဲဒၣ် heater ထံကိၢ် တၢ်ကိၢ်သ့ၣ်တဖၣ်န့ၣ်လၢ နကဘၣ်သူဝဲဒၣ်မ့ၣ်အူဖးဆါ ဘၣ်ဆၣ်သနာ်က့န့ၣ် Russia အၢသီဒိၣ်မး အၢသံလိၢ်သံနီၤ တခးသုဘၣ်, ခးဝဲဒၣ်ဒူဖိတဝီဖိအဟံၣ်, အမ့ၢ်သ့ၣ်ညါဝဲဒၣ်မ့ၣ်အူဖးဆါအိၣ်တၢ်လီၢ်ဖဲလဲၣ်နီၤ generator အိၣ်ဖဲလဲၣ်, အဝဲ electricity power အိၣ်တၢ်လီၢ်ဖဲလဲၣ် အဝဲခးဝဲဒၣ်န့ၣ် အဃိန့ၣ် ထံဖိကီၢ်ဖိကဘၣ်သဂၢၢ်ဝဲဒၣ်ဒီးတၢ်အူတၢ်ချံၣ်န့ၣ် နဒိၣ်မးအဝဲန့ၣ် ကမၣ်ဝဲဒၣ် humanitarian ကမၣ်ဝဲဒၣ်ဟီၣ်ခိၣ်ဖိခွဲးယာ် ဟီၣ်ခိၣ်ဖိတၢ်အိၣ်မူန့ၣ်လီၤ. Russia ခဲအံၤတခဲဘၣ်. အဝဲအံၤလၢ Mark Rutte လၢကဲဝဲဒၣ် NATO အခိၣ် လဲၤလီၤကွၢ်တၢ်လၢနီၢ်ကစၢ်, လဲၤဝဲဖဲတၢ်လီၢ်လၢအလဲၤတုၤဒံးသ့နီၤ မ့မ့ၢ်လၢ France လၢတၢ်ဒုးပျီအိၣ်ဒ်လဲၣ် တပူၤဖျဲးဘၣ်မ့ၢ်နီၤ, လဲၤလီၤကွၢ်တၢ်လၢဝ့ၢ်ခိၣ် Kharkiv တၢ်လီၢ်လၢအဝဲသ့ၣ်လဲၤတုၤသ့ၣ်တဖၣ်န့ၣ် လဲၤဆဲးကွၢ်ဝဲဒၣ်မ့ၢ်ကီးတပှၢ်ကတၢၢ်ကဧါ, ဒီးဖဲဖဲန့ၣ် အဝဲ NATO အခိၣ် Mark Rutte န့ၣ် ထံၣ်ဝဲဒၣ်လၢနီၢ်ကစၢ်သပှၢ်ကတၢၢ်န့ၣ်လီၤ. ဒီးမ့ၣ်အူဖးဆါသ့ၣ်တဖၣ်န့ၣ် တမူတကိးသ့ၣ်နီၤ ဒ်သိးပတဲန့ၣ် ပှၤပျ့ၢ်ဝံၤတခါမးတဝံၤဒံးဘၣ်နီၤ အဝဲ Russia ခးဒီးသီတတီၤ, ပှၤပျ့ၢ်ဝံၤတခါမးတဝံၤဘၣ်န့ၣ် Russia ခးဒီးသီတတီၤ, လၢတၢ်အိၣ်သးမုၢ်မဆါတနံၤညါအံၤန့ၣ်လီၤ. ကဲမၤသးနးကတၢၢ်တၢ်တသီခံသီအံၤနီၤ ကီထံတပူၤ မၤသးနးကတၢၢ်တၢ်တသီခံသီန့ၣ် ယကဒုးနဲၣ်သုတၢ်ဂီၤတဘ့ၣ် အဝဲအံၤနီၤ ဒ်သိးလၢယဒုးနဲၣ်ဝဲဒၣ် တၢ်ဂီၤတဘ့ၣ်အသိးအံၤ တမူတကိးသ့ၣ် သုကွၢ်ဝဲဒၣ် တၢ်ဘီဘီတၢ်ဂီၤဂီၤသ့ၣ်တဖၣ်န့ၣ်လၢအဝဲ အယူၤဝ့ၢ်ယူၤဝီၤန့ၣ် အကဲဝဲဒၣ်တၢ်မနုၤလဲၣ်. အဝဲ Ukraine ကီၢ်နီၤ ဒီး Russia သူဝဲဒၣ် drone လၢအဟဲလၢအတၢ်လီၢ်ယံၤ ဒီးသူဝဲဒၣ် drone မ့ၢ်တကးဘၣ်ဒီး missile လၢအခးတၢ် အကဲအဘီဘီတရၢန့ၣ် drone ဒီးအဝဲအဂီၤဂီၤတရၢန့ၣ် ကဲဝဲဒၣ် missile မ့ၢ်နီၤ မျိာ် လၢ Russia ခးဝဲဒၣ် Ukraine ဖဲမဟါကအုတနံၤလၢယတဲဝဲဒၣ် မျိာ်70 ဘျဲၣ်ဒီး drone 400 ဘျဲၣ် ဘူၣ်ထီၣ်ဘၣ်လၢ500 ညါ. ဘၣ်မနုၤဃိလဲၣ် တမူတကိးသ့ၣ် Russia န့ၣ် အတခး drone ပတဒွးလၢတဆံခံဆံလၢၤဘၣ်နီၤ, ပတဒွးတဘ့ၣ်ခံဘ့ၣ်တဆံခံဆံဘၣ်, ပှၤဒွးက့ၤလၢအကယၤလီၤ. ဒီးဖဲအပူၤကွံာ်တနွံသုသ့ၣ်နီၣ်နီၣ်ဒံးဧါ, ကီၢ်ခိၣ် Donald Trump ဃ့ကညးဝဲဒၣ် Putin န့ၣ်လၢခဲအံၤန့ၣ် တၢ်ဂိၢ်တၢ်ချံနးမးလီၤနီၤ, အဝဲ လၢမၢနကအိၣ်ပတုာ်ကွၢ်တၢ်ဒုးနီတနွံဖိ ဒီးဒ်သိးပတဲန့ၣ် တၢ်အိၣ်ပတုာ်တၢ်ဒုးတၢ်ခးအခါန့ၣ်န့ၣ် မ့ၢ်အစးထီၣ်သးဖဲလဲၣ်သီဖဲလဲၣ်သီ တဲတဂၤတမံၤတဲတဂၤတမံၤ, Putin အဒိအသီပှဲၤလံ လၢအသီပှဲၤဝဲဒၣ်ဖဲမဟါကအု မုၢ်အိၣ်ဘှံးနံၤန့ၣ်နီၤ, မုၢ်အိၣ်ဘှံးမုၢ်ရၣ်မုၢ်ခံနံၤဖဲဖဲန့ၣ်န့ၣ် Putin က့ၤခးကဒါက့ၤတၢ်ဆူၣ်န့ၢ်ဒံးအလီၢ်ဒံး ခီဖျိသးလၢအသီပှဲၤလံ, အဃိန့ၣ်န့ၣ် အဝဲက့ၤခးဆူၣ်ထီၣ်တၢ်န့ၣ်လီၤ. ဘၣ်မနုၤဃိလၢက့ၤခးဆူၣ်တၢ်လဲၣ် ပကတဲနၤဟဲကအု အဝဲအံၤလၢသုကွၢ်ဝဲဒၣ်လၢ တၢ်ဘီဘီတၢ်ဂီၤဂီၤလၢ drone ဟဲယူၤ မျိာ်ဟဲယူၤန့ၣ် တမ့ၢ်တၢ်ဒုးဖိသၣ်ဘၣ် တမူတကိးသ့ၣ်, ထံကီၢ်တဘ့ၣ်တဘ့ၣ်လၢခးကၠိလီၤသးလၢမျိာ်ဒီး လၢ drone ခဲခဲအံၤန့ၣ်န့ၣ် လၢအယံၤတမီၢ်မီၢ်အံၤဒီး ယူၤတၢ်ကွဲကွီတဖၣ်ဖၣ်န့ၣ်န့ၣ် တမ့ၢ်တၢ်ဒုးဖိသၣ်လၢၤဘၣ်, တၢ်ဒုးဖးဒိၣ်နီၤ. ဒီးအဝဲဒ်အံၤန့ၣ် တမ့ၢ်ဝဲဒၣ်တၢ်လၢအ normal စ့ၢ်ကီးဘၣ်. ဒီးလၢ Ukraine အဂီၢ်န့ၣ်ဒုး လွံၢ်နံၣ်အံၤဒုးယိထီၣ်လံ သနာ်က့ တမ့ၢ်တၢ်ဂ့ၤဘၣ် တမူတကိး မ့ၢ်က့ၤကွၢ်က့ၤန့ၣ် Ukraine န့ၣ် အဒီသဒၢအသးဖးသ့ၣ်ညါ, ဒီသဒၢသးဖးန့ၢ်ညါ, သနာ်က့ ယံာ်ထီၣ်ယံာ်ထီၣ်ဒီး အဝဲ ပတဲလဲၣ် အတၢ်ဂံၢ်စၢ်ဘါစၢ်အိၣ်ထီၣ်ဝဲဒၣ်မ့ၢ်နီၤ, အဂံၢ်စၢ်လီၤစၢ်လီၤဝဲဒၣ်န့ၣ်လီၤ. ခီဖျိသးလၢ Putin န့ၣ် တဲဝဲဒၣ်လၢဝံၤလံ အသီ တနွံဝံၤလံ, အဃိန့ၣ် အဝဲက့ၤခးဆူၣ်ဒၣ်ခီဖျိသးလၢတၢ်တနွံတီၢ်ပူၤန့ၣ် Zelenskyy တဲဝဲဒၣ်လဲၣ် Ukraine ကီၢ်ခိၣ်တဲဝဲဒၣ်လၢ အအံၤနီၤ ယဒုးနဲၣ်သုဟီၣ်ခိၣ်အဝဲ သုကွၢ်သုဒွးဘၣ်လံနီၤ, အဝဲအံၤလၢ မျိာ်ဟဲယူၤ drone ဟဲယူၤဝဲဒၣ်န့ၣ် နဒွးမးတဘၣ်လၢၤဘၣ်အံၤ, ရှုံးထဲလဲၣ်အါထဲလဲၣ်န့ၣ် Ukraine န့ၣ် ဘၣ်ကကးလီၤမ့ၢ်နီၤ. ဒီးဖဲဖဲအံၤန့ၣ် Zelenskyy တဲဝဲဒၣ်လၢ နထံၣ်ဧါ, ခီပညီ အဝဲအံၤ လၢ ခီပညီမ့ၢ်တၢ်ပတုာ်တၢ်ခးကဲထီၣ်ဝဲဒၣ်တနွံဖိန့ၣ် မ့ၢ်တၢ်လၢအဂ့ၤ, ဒီးဒ်သိးပတဲန့ၣ် တၢ်ပတုာ်တၢ်ခးတနွံဖိနာ်က့န့ၣ် တမ့ၢ်လၢ Russia ခးတၢ်တမ့ၢ်ဘၣ်အခး, သနာ်က့ခးဝဲစှၤတစဲးဖိ, ခးဝဲစှၤတစဲးဖိဒီး အတခးဘၣ်လၢတၢ်လီၢ်စှၤတီၤ, အိၣ်ပတုာ်ဝဲဒၣ်လၢစှၤတီၤတမ့ၢ်ကီးတီၤဒဲးဘၣ်. သနာ်က့လၢတၢ်ပတုာ်တၢ်ခးတနွံဝံၤအလီၢ်ခံန့ၣ် Russia က့ၤခးကျၢၤသးဒၣ်န့ၣ် တၢ်တနွံထီၣ်ဖိန့ၣ် အဝဲက့ၤပာ်ဖှိၣ်စုကဝဲၤမ့ၢ်နီၤ, က့ၤမၤဆူၣ်ထီၣ်အဂံၢ်အဘါ. အဝဲန့ၣ်လၢ Zelensky Ukraine ကီၢ်ခိၣ်တဲဝဲဒၣ်န့ၣ် သုထံၣ်လီၤ. အဃိန့ၣ် တၢ်တနွံန့ၣ်န့ၣ် ကမၤတၢ်မနုၤလဲၣ်. တၢ်တနွံန့ၣ်န့ၣ် Russia ဟဲဒုးတဲဝဲဒၣ်လၢ Ukraine ကက့ၤဂီၤကၢ်ထီၣ်အသး, Ukraine ဂီၤကၢ်သးချုးဘၣ်လၢတၢ်လီၢ် front line တၢ်ဒုးပျီအပူၤန့ၣ် Ukraine ဘၣ်တၢ်ခးလၢ Russia လၢဂုၢ်, ဒီးလၢ Russia ဒုးတၢ်တနွံန့ၣ်လၢအဝဲတခးဝဲဒၣ်တၢ်လီၢ်စှၤတီၤန့ၣ် အဝဲပာ်ဖှိၣ်တၢ်စုတၢ်ကဝဲၤဒီးတုၤလၢအသီပှဲၤန့ၣ် အဝဲက့ၤခးကဒီးဝဲဒၣ်န့ၣ်လီၤ. ဒီးတၢ်ကစီၣ်တနံၤညါပာ်ဖျါဝဲဒၣ်လၢပှၤသၢဂၤတဲခူသူၣ်တၢ် ပှၤသၢဂၤတဲခူသူၣ်တၢ်န့ၣ် မတၤတဂၤလဲၣ် အိၣ်ဝဲဒၣ် အမဲရကၤ ခၢၣ်စး Russia ဒီး မ့ၢ်ဝဲဒၣ် အတမ့ၢ်ဝဲဒၣ် Zelensky Putin ဒီး Donald Trump ထံၣ်လိာ်သးတမ့ၢ်ဘၣ်နီၤ, ခၢၣ်စးလီၤ ပကတဲန့ၣ်မးလၢအမဲရကၤ Ukraine ဒီး Russia လၢ Abu Dhabi မ့ၢ်နီၤ, ထံၣ်လိာ်သးဖဲဖဲန့ၣ်လၢ Abu Dhabi လၢအဝဲ Saudi အဝ့ၢ်ခိၣ်န့ၣ် ခီပညီတၢ်ခဲခဲန့ၣ် အဖၢမုၢ်လၢ ဒ်သိးပတဲဝဲဒၣ်လၢတၢ်ကမၤဝံၤဒၣ်တၢ်ဒုးတၢ်ယၤလၢ Russia Ukraine ဒီးဖဲလၢကမျၢၢ်နာ်က့န့ၣ် နံၣ်ယံာ်ထီၣ်လါယံာ်ထီၣ်န့ၣ် ဒီးဖျါသးလၢတမံမီၢ်ဘၣ်လၢၤဘၣ်လဲၣ် တၢ်ဒုးခါကဝံၤလၢၤဘၣ်လဲၣ်. အဃိသတးန့ၣ်ဒီး လၢတၢ်တပာ်သးပူၤဘၣ်န့ၣ် တဲဝဲဒၣ်လၢပှၤသၢဂၤ ကီၢ်သၢဘ့ၣ်န့ၣ် ဆ့ၣ်နီၤတဲသကိးဒၣ်လၢစီၢ်နီၤခိၣ်လၢ Abu Dhabi လၢ Saudi အဝ့ၢ်ခိၣ်ဖဲန့ၣ်န့ၣ် တဲတၢ်တဘျုးမံၤဒ်သိးပတဲန့ၣ်မ့ၢ်နီၤ လၢ ဘၣ်ဃးလၢ ceasefire ကဲထီၣ်ဘၣ်ဃးလၢဟီၣ်ခိၣ်ကပံာ်တၢ်ဂ့ၢ် ဒီးအဝဲတချုးကဲထီၣ်ဒံးဘၣ်ဃးဒ်န့ၣ် ခဲခဲန့ၣ် တဲဝဲဒၣ်လၢ Donald Trump န့ၣ် မၢဝဲဒၣ်အပှၤမ့ၢ်နီၤ ဒ်သိးပတဲန့ၣ် ပျဲလီၤဝဲဒၣ်အပှၤ ပှၤခၢၣ်စးလၢကတိၤတၢ် တၢ်တၢ်ဘၢၣ်စၢၤန့ၣ် တဲဝဲဒၣ်လၢဃ့ကညးဝဲဒၣ် Russia န့ၣ်လၢ ခီပညီ စဲးမၤကဒီးဝဲဒၣ် ceasefire ဒီးအသီတနွံမ့ၢ်ဂ့ၤ အသီတလါမ့ၢ်ဂ့ၤ ခီပညီဆဲးလဲၤကသ့ဧါမ့ၢ်နီၤ တၢ်တဆဲးလဲၤဒံးဘၣ်လၢအဝံၤန့ၣ်န့ၣ် တၢ်တသီကဲန့ၣ် Russia ပျၢ်တံၢ်လီၤဝဲဒၣ် Ukraine န့ၣ် ကၠီၣ်မဲာ်ကၠီၣ်နါမးတချုးဘၣ် drone 400 ဘျဲၣ်ဘျဲၣ်ဒီးမျိာ် 78 န့ၣ်ဆိကမိၣ်ဧါ အဃိသတးန့ၣ်ဒီး ခဲခဲအံၤဒုးတဲဝဲဒၣ်လၢအမဲရကၤဃ့ကညးဝဲဒၣ် Russia န့ၣ်လၢ ကစဲးလဲၤကဒီးဝဲဒၣ် ceasefire နီတနွံခံဒီး ဘၣ်မနုၤဃိလဲၣ် ပဘၣ်ကွၢ်က့ၤဒၣ်လၢပှၤဟီၣ်ခိၣ်ဖိ အတၢ်အိၣ်မူတၢ်ဘၣ်ကွၢ်ဆၢၣ်မဲာ်က့ၤလၢတၢ်ဂုၤတၢ်ချံဆၢကတီၢ်န့ၣ်မ့ၢ် Russia ကနၣ် Russia ကနၣ်ဘၣ်ဒီး အၢသံဒိၣ်မး အဃိသတးန့ၣ်ဒီး ဒီးမ့ၢ်သုနၢ်ဟူဘၣ်ဝဲဒၣ်တဘျီဘျီက့ၤဧါ လၢတၢ်ကစီၣ်ပာ်ဖျါဝဲဒၣ်န့ၣ် လၢ အဝဲ Donald Trump န့ၣ် အဃ့ကညးဝဲဒၣ်ပှၤကညီတဂၤဂၤ ဃ့ကညး ဃ့ဝံသးစူၤဝဲဒၣ်ဝံသးစူၤမး ပတုာ်ဝဲညီနီတနွံ ကဲတနွံဝံၤလံဒီး ပှဲၤထီၣ်ဒီးလံခးဒီးလံန့ၣ် မၤဒီးကွၢ်အသီတနွံဖိနွံဖိ အဃိန့ၣ် တၢ်လၢအမဲရကၤန့ၣ် အဝဲဃ့ကညးဝဲဒၣ်ပှၤကညီနီတဂၤဘၣ်ဒီး ပနၢ်ဟူဘၣ်ဝဲဒၣ်လၢ ဃ့ကညးဝဲဒၣ်လၢ Putin န့ၣ်လီၤ. ဒီးဃ့ဝဲတနွံဒီးတၢ်န့ၣ်မ့ၢ်န့ၣ် ဃ့ဒီးဝဲသီတနွံခံနွံမ့ၢ်ကန့ၢ်ဒ်ညါဒီး ပတသ့ၣ်ညါဘၣ်. ဒီးအဝဲအံၤတခါ ဒီးယတဲဒ်န့ၣ် အနီၢ်ကီၢ်လီၤ မုၢ်ကီၢ်သ့ၣ်နီၤ အဝဲဒၣ် လၢပှၤကဲ Trump supporter ကျါန့ၣ် ကနၣ်မုာ်တမုာ် ကနၣ်မ့ၢ်တမုာ်ဘၣ်ဒုးမၤစၢၤတသ့ဘၣ် ဒီးတၢ်အနီၢ်ကီၢ်လီၤ တၢ်အနီၢ်ကီၢ်လီၤ. ဒီးအဃိသတးန့ၣ်ဒီး အဝဲအံၤ လၢတၢ်တဲသကိးအဖၢမုၢ်န့ၣ် နာ်က့ဒီးအတဲတၢ်တဝံၤဒံးဘၣ်နီၤ တနံၤညါအံၤန့ၣ် ဖျါသးလၢ အဝဲသ့ၣ်ဆ့ၣ်နီၤတဲဝဲဒၣ်လံ ဒီးတဝံၤဒံးဘၣ် အိၣ်ခိးကွၢ်ဒၣ်လၢခဲမုၢ်ဆ့ၣ်ကအု ဒီးဘၣ်ဃးလၢ ceasefire တၢ်တဲသကိးလၢစီၢ်နီၤခိၣ်န့ၣ် ကကဲထီၣ်အတကဲထီၣ်န့ၣ် ဘၣ်အိၣ်ခိးကွၢ်ဒီးဝဲဒၣ်န့ၣ်လီၤ. ကဲခဲကဲယကတဲအါဝဲဒၣ်လၢတၢ်စုကတၢၢ်ကဝဲၤအဂ့ၢ်တစဲးဖိလၢတဟါညါအံၤဟံးတၢ်ဆၢကတီၢ် နီၤလၢအံၤန့ၣ် လၢတၢ်အိၣ်သးဒ်ဖဲဖီခိၣ်န့ၣ် အဝဲဒၣ် Zelensky တဲဝဲဒၣ်လီၤ မ့ၢ်မၤဝံၤတၢ်ဒုးတၢ်ယၤလၢတနွံဧါခံနွံဧါန့ၣ် တမ့ၢ်ခီပညီ ပတုာ်တၢ်ခးတနွံခံနွံန့ၣ် နၢ်သ့လီၤ. အဝဲဒုးဆူၣ်ထီၣ်ဝဲဒၣ် Russia ဂံၢ်ဘါလၢကဟဲက့ၤခးတပျုာ်တၢ်ကဲအံၤန့ၣ်လီၤ. အဃိန့ၣ် မ့မ့ၢ်တဲလၢဘၣ်ဒိဝဲဒၣ်ပှၤဟီၣ်ခိၣ်ဖိယၤ ပှၤဟီၣ်ခိၣ်ဖိတၢ်အိၣ်မူဧါ ကမျၢၢ်ဒီးပတလိၣ်တဲလၢအဂ့ၢ်ဘၣ်နီၤ ထံၣ်ပှဲၤမ့ၢ်ပှဲၤန့ၣ်လီၤ. တၢ်သ့ၣ်တဖၣ်န့ၣ် သုးတအိၣ်နီတဂၤဘၣ်. အအိၣ်ထဲပှၤကမျၢၢ်ဖိလီၤ. ဘၣ်ဆၣ်သနာ်က့ Russia တခဲဘၣ် Russia ဟံးဝဲဒၣ်တၢ်ခွဲးတၢ်ယာ် အဝဲတၢ်ခွဲးတၢ်ယာ်ဂ့ၤတၢၢ်လီၤ လၢယကဘၣ်မၤဝဲဒၣ်ဒ်အံၤ ဒ်သိးလၢကမျၢၢ်သ့ၣ်တဖၣ်န့ၣ် တူၢ်တကဲလၢၤဘၣ် ကဆၢထၢၣ်ထီဒါက့ၤဝဲဒၣ်ပဒိၣ်အကီၢ်ခိၣ် လၢကလဲၤမၤဝဲဒၣ်လၢက surrender ဝဲဒၣ်လၢ Russia အစုပူၤန့ၣ်လီၤ. အဝဲအံၤတခါ ဒီး ယကလဲၤဆူမဲာ်ညါတခါနီၤ ယကတဲဝဲဒၣ်ဘၣ်ဃးလၢ Nordic နီၤ ယကဒုးနဲၣ်ဝဲဒၣ်တၢ်ဂီၤကဒီး ဘၣ်မနုၤဃိလဲၣ် ဒ်သိးယတဲန့ၣ် တဲဘံၣ်မဲာ်ဒီးတဲတဘၣ်ယၤ ဘၣ်ကွၢ်လီၤလၢတၢ်ဂ့ၢ်တၢ်ကျိၤကိးပူၤစ့ၢ်ကီး ကဲဖဲဖဲအံၤန့ၣ် တၢ်ဂ့ၢ်ခိၣ်တီဃီဒ်န့ၣ် ယခဲပှၤဃးအိၣ်ဘၣ်ဆၣ်သနာ်က့န့ၣ် ယကဒုးနဲၣ်ဆိသုလၢကဲကဲမ့ၢ်နီၤ အဝဲအံၤလၢ Sweden Denmark န့ၣ်နီၤ ခဲခဲန့ၣ် အဝဲကဟ့ၣ်လီၤဝဲဒၣ် Ukraine က့န့ၣ် လီၤလၢဝဲဒၣ်လၢ အမဲရကၤ dollar အကကွဲၢ်န့ၣ် 290 နီၤ 290 ကကွဲၢ်လၢ က boost ဝဲဒၣ် Ukraine air defense န့ၣ်လီၤ. အဝဲကဲဝဲဒၣ်လၢ multiple layer air defense မ့ၢ်နီၤ တၢ်ဒီသဒၢလၢအသီတကထြၢ ပမ့ၢ်တဲကဲဟီဒုးမ့ၢ် Ukraine န့ၣ် အ defense တအိၣ်ဘၣ်အိၣ် အမဲရကၤဟ့ၣ်လီၤ လၢအစုကဝဲၤ Patriot မ့ၢ် HIMARS နီၤ ဒီးလၢအဝဲန့ၣ်န့ၣ် Germany ဟ့ၣ်လီၤနီၤ Italy ဟ့ၣ်လီၤ အိၣ်ဒီဒူၣ်အထၢလီၤ. ဘၣ်ဆၣ်န့ၣ်အံၤတခါန့ၣ် ကဟဲဝဲဒၣ်လီၤလီၤဆီဆီလၢ Nordic နီၤ တၢ်လၢ Nordic န့ၣ် လီၤဆီဒၣ်ထံကီၢ်လၢအအိၣ်ဝဲဒၣ်လၢ Arctic အိၣ်ဝဲဒၣ်လၢ ပကတဲလဲၣ် အိၣ်ဝဲဒၣ်လၢကလံၤထံး နီၢ်နီၢ်ကလံၤစိးနီၤ လၢစးထီၣ်ဝဲဒၣ် Finland, Sweden, Denmark ဟဲဃီၤလၢတပၤ Norway တၢ်တကျါန့ၣ် ပကိးဝဲဒၣ်လၢ Nordic မ့ၢ်နီၤ Nordic ဟီၣ်ကဝီၤ အကဲ Europe ဘၣ်ဆၣ်န့ၣ် အကဲဝဲဒၣ်လၢ အကိးလီၤဆီဝဲဒၣ်အမံၤလၢ Nordic ဒ်အံၤ လီၤဆီဒၣ် Nordic န့ၣ် အခါဒီးအတပာ်ဝဲဒၣ်လၢ Europe လၢဒ်သိးလၢ Germany သ့ၣ်တဖၣ်ဘၣ်နီၤ တမ့ၢ်ဟဲဒီဖှဲးအံၤန့ၣ်ဘၣ် ထဲဒၣ်လၢ Nordic ဒီးထဲဒၣ်လၢကီၢ်ခံဘ့ၣ်အိၣ်လၢအမ့ၢ်ဝဲဒၣ် Sweden ဒီး Denmark န့ၣ် ကဟ့ၣ်မၤစၢၤဝဲဒၣ် Ukraine စ့ထဲထဲအံၤ ဒီးစ့သ့ၣ်တဖၣ်န့ၣ် ကမၤတၢ်မနုၤလဲၣ် ပကတဲလိာ်သး ဒီးကသူဝဲဒၣ်ကဲလဲၣ်န့ၣ် ပကတဲလိာ်သး That's a lot နီၤ sorry မ့ၢ်ဝဲ 290 အကကွဲၢ်လၢ ကမၤဂ့ၤထီၣ်ဝဲဒၣ် Ukraine အမူကပိၤတၢ်ဒီသဒၢအသီတကထြၢန့ၣ်လီၤ. အသီတကထြၢန့ၣ်လီၤ. အဃိန့ၣ်န့ၣ် ပကကွၢ်ဝဲဒၣ်ဖဲစဲးဖိလၢယမၤဝဲဒၣ် information breakdown ဖဲမ့ၢ်နီၤ ကွၢ်လၢခါ ကဲ ဒီးစ့ 290 ကကွဲၢ်အံၤန့ၣ် ဟဲဝဲဒၣ်လိၤလိၤဆူ Nordic လၢအမ့ၢ်ဝဲဒၣ်ကီၢ်ခံဘ့ၣ်အိၣ်န့ၣ်လၢအကဲဝဲဒၣ် Ukraine သိၣ်မှံၤ ဒီး 234 ကကွဲၢ်န့ၣ် ဟဲဝဲဒၣ်ဆူ Sweden လိၤလိၤ, ဒီးမ့မ့ၢ်လၢ Denmark န့ၣ် ဟဲဝဲဒၣ် ပဆံလဲၣ် 56 ကကွဲၢ် မ့ၢ်သုကွၢ်ဖျါယၤ, အဝဲအံၤ sorry 234 ကကွဲၢ် ဟဲဝဲဒၣ်ဆူ Sweden က့နီၤ, ဘီဒ်န့ၣ် 56 ကကွဲၢ်န့ၣ် ဟဲဝဲဒၣ်လိၤလိၤဆူ Denmark န့ၣ်လီၤ. ဒီးကမၤတၢ်မနုၤလဲၣ် တဲဝဲဒၣ်လၢကဒီသဒၢန့ၢ်ဝဲဒၣ် Ukraine အ defense အသီတကထြၢန့ၣ်လီၤ. ဒီးခဲကဲပကတဲသးမ့ၢ်နီၤ ကဟ့ၣ်ဝဲဒၣ်တၢ်မနုၤလဲၣ်, ခဲပကိးဝဲဒၣ်လၢ Trident အဝဲအံၤ Trident M2 နီၤ mobile system အကဲဝဲဒၣ် defense တခါအံၤ သုကွၢ်ဝဲဒၣ်အမဲာ်သၣ်ကဲအံၤနီၤ, ယကသုးထီၣ်လၢကဲဖိ အပိၢ်စၢ်မၤသးကဲမ့ၢ်နီၤ အဝဲအံၤပကိးဝဲဒၣ်လၢ Trident Trident MK2 နီၤ, အဝဲ တၢ်လၢ Trident MK2 န့ၣ် အတမ့ၢ်လၢတၢ်စုတၢ်ဝဲၤလၢအပီၢ်ထီၣ်သီခဲဘၣ်, ပှၤသူအီၤလၢဟီၣ်ခိၣ်တၢ်ဒုးခံဘျီဘျီလံၤလံၤလံၤ, သနာ်က့ခဲခဲအံၤဒီးပှၤတ့ထီၣ်က့ၤဝဲလၢအသီသီဒီး ပတီၢ်ထီထီၣ်မ့ၢ်နီၤ, ဒီးအဝဲအမျိုးအနွယ်န့ၣ် ဟဲလီၤစၢၤဝဲဒၣ်လၢအဲကလံး Trident န့ၣ် အကဲဝဲဒၣ် British အတၢ်လၢညါသူဝဲဒၣ်လၢဟီၣ်ခိၣ်တၢ်ဒုးခံဘျီဘျီခါ, ဘၣ်ဆၣ်န့ၣ်ခဲခဲအံၤဒီးအမံၤဝဲဒၣ်လၢအကိးဝဲဒၣ်လၢ Trident MK2 ဘၣ်ဆၣ်န့ၣ် ပှၤတ့က့ၤဝဲဒၣ်လၢအသီသီန့ၣ်လီၤ. ဒီးကပာ်ဖှိၣ်အသးဒီး Ukraine နီၤ, Nordic ပာ်ဖှိၣ်အသးဒီး Ukraine ကီၢ်ခံဘ့ၣ်ပာ်ဖှိၣ်အသးဒီး Ukraine ဒီး ကဟ့ၣ်လီၤဝဲဒၣ် ကတ့ထီၣ်သကိးဝဲဒၣ် တၢ်စုတၢ်ဝဲၤတခါလၢကဒီသဒၢဝဲဒၣ် Ukraine အမူကပိၤလီၤအသီတကထြၢန့ၣ်လီၤ. ဘၣ်မနုၤဃိလဲၣ်, တမူတကိးသ့ၣ်ခဲခဲပသ့ၣ်ညါလီၤနီၤ, အဝဲတၢ်ခံမံၤလၢပထံၣ်ဘၣ်ဝဲဒၣ်လၢမုၢ်မဆါတနံၤညါအံၤ Ukraine ဘၣ်တၢ်ခးလၢ Russia လၢတၢ်စုတၢ်ဝဲၤလၢတၢ်သူအီၤကိးမုၢ်နံၤ, ကဲထီၣ်က့ၤဝဲဒၣ် get used to လၢမ့ၢ်ဝဲဒၣ် missile ဒီး drone ခံမံၤန့ၣ် မ့ၢ်တၢ်စုတၢ်ဝဲၤလၢ ပှၤသူအီၤအါမးလၢတၢ်ဒုးတၢ်ယၤခဲခဲအံၤ, ဒီး ခီပညီမၤလိန့ၢ်တၢ်လၢတၢ်လဲၤခီဖျိ စံးတၢ်န့ၣ် အဝဲ ခီပညီစ့တလိၣ်အံၤ ဒီးကဟ့ၣ်လီၤဝဲဒၣ် Ukraine အ Trident MK2 အ defense တခါအံၤန့ၣ် တၢ်စုတၢ်ဝဲၤတခါလၢအဝဲသ့ၣ်မၤထီၣ်ဝဲဒၣ်ဘီထီၣ်ဒီးကဟ့ၣ်လီၤဝဲခဲခဲန့ၣ် အတဲလၢ born to fight လီၤမ့ၢ်နီၤ, တ့ထီၣ်ဝဲဒၣ်လိၤလိၤလၢ ခီပညီ တ့ထီၣ်ဝဲဒၣ်လိၤလိၤလၢခီပညီလၢက draw ဆၢဝဲဒၣ် Russia အတၢ်စုတၢ်ဝဲၤလၢဟဲန့ၣ်လီၤ. ဒီးခဲခဲန့ၣ်ထံၣ်လီၤအဝဲ Ukraine အကီၢ်ဒ်သိးပတဲန့ၣ်မ့ၢ်နီၤ လီၤဆီဒၣ်တၢ်ဂၢၢ်ခါန့ၣ် မ့ၣ်အူဖးဆါသ့ၣ်တဖၣ်ဒီး electricity တၢ်လီၢ်တၢ်ကျဲ လၢကမျၢၢ်ဖိအဂီၢ်န့ၣ် ဘၣ်တၢ်ခးဟးဂီၤအီၤ နးနးကလဲာ် ဒီးမ့ၢ်တၢ်လၢအနးကတၢၢ်ဒိၣ်မး အဃိသတးန့ၣ်ဒီး ကဲတၢတခါန့ၣ် အကဲဝဲဒၣ်လၢ တၢ်လၢာ်ဘူၣ်လၢာ်စ့ၤနီၤ, တၢ်လၢာ်ဘူၣ်လၢာ်စ့ၤန့ၣ် Ukraine သူဝဲဒၣ် အမဲရကၤအ air defense သ့ၣ်တဖၣ်န့ၣ် နီၢ်ကီၢ်န့ၣ် ကဘၣ်ဒီသဒၢခီဖျိဝဲဒၣ်မျိာ်ဖးဒိၣ်လၢဟဲယူၤမ့ၢ်နီၤ, ဒ်သိးလၢ ballistic missile တၢ်တတီၤညါအံၤန့ၣ် Russia အခးတၢ်အါလၢ drone ဒီး cruise missile အဝဲ ballistic missile တပီသူအါဘၣ်, ballistic missile န့ၣ် အသူဝဲဒၣ်တပျၢ်တပျၢ်လီၤ ဘၣ်မနုၤဃိလၢအပှ့ၤဒိၣ်နီၤ, ကဲအမ့ၢ်ဟဲဝဲဒၣ်လၢမျိာ်ဖးဒိၣ်ဒ်သိးလၢ အဝဲသ့ၣ်အပတီၢ်ကိးဝဲဒၣ်ဒ်သိးလၢမဟါက ကိးဝဲဒၣ်မံၤကလဲၣ်သးပ့ၤနီၣ်တက့ၢ် ခီဒုန့ၣ် အကဲအပှ့ၤဒိၣ်မ့ၢ်နီၤ, အပှ့ၤဒိၣ်အဃိန့ၣ် အတၢ်တကဲးစ့ၢ်ကီးဘၣ်, ဒီးနကဒီသဒၢအီၤလၢ တၢ်သရၣ်န့ၣ် နကဘၣ်ဒီသဒၢအသးလၢအဝဲဒၣ် Patriot defense အပတီၢ်မ့ၢ်နီၤ, ကဲဟဲလၢမျိာ်ဖးဒိၣ် ဟဲလၢ drone ဟဲလၢ အဝဲဒၣ် cruise missile မျိာ်လၢအဆံးမ့ၢ်ဂ့ၤ လၢဟဲယူၤတၢ်ယံၤအ speed လၢအချ့သ့ၣ်တဖၣ်နာ်က့န့ၣ် တၢ်ဟဲလၢအကယၤကယၤလီၤ နမၤတပ့ၢ်ဘၣ်, ဒီးနကဒီသဒၢဝဲဒၣ် drone န့ၣ်လၢ Patriot န့ၣ် တကဲးဘၣ်, Patriot ဟးထီၣ်တထံၣ်န့ၣ်လၢအကကွဲၢ် drone တဘ့ၣ်လၢအကလးဒီး အဃိန့ၣ်န့ၣ် တတၢ်လီၤအသးဘၣ်, အဃိန့ၣ်ဒီး အဝဲအံၤမ့ၢ်ဝဲဒၣ်လၢ Nordic ကီၢ်ခံဘ့ၣ်လၢထံၣ်ဝဲဒၣ်လၢအကြၢးဒီးအသီတခါလၢ Ukraine အဂီၢ်လၢ ကဒီသဒၢဝဲဒၣ်အသးလၢတၢ်စုတၢ်ကဝဲၤလၢအဖိဆံး, ပမ့ၢ်တဲလၢအဖိဆံးတဆံးစ့ၢ်ကီးဘၣ်မ့ၢ်နီၤ, ဘၣ်မနုၤဃိလဲၣ် အဂ့ၤဒိၣ်မးလၢတၢ်အိၣ်သးလၢ Russia ခးဝဲဒၣ် Ukraine အဂီၢ်လၢကဒီသဒၢအသးလၢ drone ဟဲယူၤ မျိာ်ဟဲယူၤလၢအဖျၢၣ်အါအါ ဒီဒိၣ်ဒီထၢလၢကယၤကယၤအဂီၢ်န့ၣ် ဒ်သိးလၢကသ့ဒီသဒၢဝဲဒၣ် ကမျၢၢ်ထံဖိကီၢ်ဖိတၢ်သူၣ်ထီၣ်ဒီးမ့ၣ်အူဖးဆါအဂီၢ်န့ၣ်လီၤ. တဲဝဲဒၣ်ကဲန့ၣ်နီၤ. ဒီးဖဲဖဲအံၤကတဲဝဲဒၣ်တစဲးဖိ အဝဲ သုကွၢ်ဝဲဒၣ်လၢ တၢ်ဂီၤလၢအံၤကဲဟီဒ်န့ၣ် အကဲအကိာ်ပူၤတဖျါဘၣ်မ့ၢ်နီၤ. အကိာ်ပူၤတဖျါဘၣ် တၢ်အိၣ်ဝဲဒၣ်အဒၢကဲအံၤဒီး နဆီလီၤအီၤလၢ ကါတခါအံၤသ့နီၤ သုးကါတခါအံၤမ့ၢ်ပှဲၤဘ့ၣ်လဲၣ် တမ့ၢ်ဆီၣ်ဘ့ၣ်ဘၣ်တၢ်ခါ မ့ၢ်ရှ့ၣ်ဘ့ၣ်ဟီ စဲးဘ့ၣ်ဟီ သ့ၣ်ညါဘၣ် ကါတရၢမ့ၢ်နီၤ depend အီၤလၢနအဲၣ်ဒိးဆီလီၤဝဲဒၣ်ကါဖဲလဲၣ်တကလုာ်လဲၣ် မ့ၢ်အဝဲဒၣ် 4x4 ဧါ မ့ၢ်အဝဲဒၣ် 6x6 တခါခါမ့ၢ်နီၤ depend အီၤလၢအလီၤကီဝဲဒၣ်န့ၣ်လီၤ. ဘၣ်မနုၤလဲၣ် တၢ်တခါန့ၣ် အဂ့ၤဒိၣ်မးလၢ နမ့ၢ်သူထီလီၤဝဲဒၣ်လၢအညီမ့ၢ်နီၤ အညီဝဲဒၣ်လၢ Ukraine ကသူဝဲဒၣ်အဂီၢ်လၢကတီထီၣ်တီလီၤ နအဲၣ်ဒိးလဲၤဆီလီၤတၢ်လီၢ်ဖဲလဲၣ် နီၢ်နီၢ်ဟီ နလဲၤပာ်လီၤဘျီ နမ့ၢ်ဘၣ်စံၣ်နနီၢ်ထီၣ်ဒီးစံၣ်အုးသ့ကဲန့ၣ်မ့ၢ်နီၤ အပိၢ်စၢ်ဒ်သိး Hummer မ့ၢ်န့ၣ် ဒ်သိးလၢ Patriot ဘၣ်နီၤ ဒ်သိးလၢ Patriot န့ၣ် နဆီလီၤဖဲန့ၣ် အိၣ်ဖဲန့ၣ်လီၤ နတီထီၣ်တီလီၤလၢန့ၣ်တသ့ဘၣ်ဒီးပှၤမ့ၢ်သ့ၣ်ညါဒီးပှၤခးနၤဟးဂီၤညီ တၢ်တရၢအီၤဒ်န့ၣ် ခီပညီနခးဝံၤနာ်က့ နစံၣ်သ့ နခးဝံၤစံၣ်သ့မ့ၢ်နီၤ ဒ်သိးလၢအဝဲဒၣ်ဒုၣ်ဒါ track နၤတဘၣ်ဘၣ်န့ၣ်လီၤ. အဃိသတးဒီးဖဲဖဲအံၤန့ၣ် အဝဲ မ့မ့ၢ်လၢအကိာ်ပူၤန့ၣ်ကမၤသးဒ်လဲၣ်နီၤ အဝဲအကိာ်ပူၤန့ၣ် ကမၤသးကဲအံၤနီၤ အဝဲပျးဝဲဒၣ်ဒိလီၤမ့ၢ်နီၤ အကဲအပျီဒုတဘိ အပျီဟီဒုတမ့ၢ်အိၣ်ခံဘိသၢဘိဘၣ် ညီနုၢ်နကထံၣ်ဝဲဒၣ် defense န့ၣ် အပျီအိၣ်ဝဲဒၣ်နွံဘိဃိးဘိ 12ဘိနီၤ ဘျီခးထီၣ်ကဲန့ၣ် သနာ်က့တခါဒီးအပျီဟီဒုန့ၣ် အိၣ်တဘိလီၤ သနာ်က့လၢအလီၢ်ခံန့ၣ်ဒု အဝဲဒၣ်ကျိချံန့ၣ် အိၣ်ရဲၣ်လီၤသးဒီဒူၣ်ဒီထၢလၢတၢ်ကိာ်ပူၤ ဒီးအဝဲဒၣ်န့ၣ် သူဝဲဒၣ်ကျိချံမတၤလဲၣ် အကိးဝဲဒၣ်လၢအဝဲဒၣ် Bofors 3P မ့ၢ်နီၤ Bofors 3P န့ၣ် ကဲဝဲဒၣ်လဲၣ် ပကတဲနၤဟဲကအု ဒီး Bofors 3P န့ၣ် အသူဝဲဒၣ် ကျိချံလၢအကိးဝဲဒၣ် ယတထံၣ်လၢၤဘၣ် လဲၤလဲၤလဲၤ အကိးဝဲဒၣ်လၢ ကျိချံန့ၣ် အသူဝဲဒၣ် 40 MK4 မ့ၢ်နီၤ ကျိချံန့ၣ် အသူဝဲဒၣ်40 MK4 ဒီးခးတၢ်န့ၣ်နီၤ တမံၤနံၤန့ၣ် ဖျိးထီၣ်ဝဲဒၣ်အဖျၢၣ်300 ဖျိးထီၣ်ဝဲဒၣ်အဖျၢၣ်300နီၤ စံးဒၣ်အဲၣ်ဒိးတဲဝဲဒၣ်ကဲန့ၣ် သနာ်က့ခးတၢ်ဒုတယံၤပသံးဘၣ် ခးတၢ် ဘၣ်မနုၤတၢ်အသူကလီကျိချံ40 MK4 လီၤ ဒီးအဖျိးထီၣ်ဒု အဖျိးထီၣ် ခးတၢ်ဒု တယံၤပသံးဘၣ် ဘၣ်ဆၣ်န့ၣ် 12 ဘျဲၣ်မ့ၢ်နီၤ 12 kilometer တုၤလၢ13 kilometer န့ၣ်လီၤ. အဝဲအကျိချံတဖျၢၣ်အကိာ်ပူၤန့ၣ် အိၣ်ဒံးစ့ၢ်ကီးဝဲဒၣ်တဘျုးမျိုးဒံး တဲဝဲဒၣ်မ့ၢ်နီၤ တၢ်လၢအဝဲကျိချံလၢပကိးဝဲဒၣ် Bofors 3P လၢအကိးဝဲဒၣ် 40 MK4 တခါအံၤန့ၣ် အကိာ်ပူၤန့ၣ်န့ၣ် အိၣ်ဝဲဒၣ်အတၢ်ဂ့ၤအိၣ်ဝဲဒၣ်သၢမျိုး ကျိချံတဖျၢၣ်အကိာ်ပူၤန့ၣ် တၢ်ဂ့ၤအိၣ်ဝဲဒၣ်သၢမျိုးလၢအကိးဝဲဒၣ် 3P သနာ်က့ လၢအခးဝဲဒၣ်တမံၤနံၤတီၢ်ပူၤန့ၣ် ကျိချံန့ၣ် ဟးထီၣ်ဝဲဒၣ်အဖျၢၣ်300 သ့မ့ၢ်နီၤ ဖျၢၣ်300ညါ ဒီးအဝဲအဖျၢၣ်300စံးတၢ်န့ၣ် အဒိဒိနီၤ ကဲ အဝဲဒၣ်တၢ်သံကွၢ်အိၣ်ထီၣ် ခးတမံၤနံၤအဖျၢၣ်300ညါ ကဲ drone မ့ၢ်ဟဲဖဲအဘ့ၣ်10 20 အဝဲတရၢကလဲၤခးမနုၤလီၤ နကဆူခီလီၤလီၤလီၤ. ဘၣ်ဆၣ်န့ၣ်ဒ်သိးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ပကတဲန့ၢ်လိာ်သးဘၣ်ဃးလၢ Bofors 3P နီၤ တၢ်လၢ Bofors 3P န့ၣ် ဒ်သိးတဲကျိချံတဖျၢၣ်အကိာ်ပူၤန့ၣ် အတၢ်ဂ့ၤအိၣ်ဝဲဒၣ်သၢမျိုး လၢအပဲာ်ထံနီၤဖးတၢ်ဘၣ် အဃိဒီးတၢ်ဟဲပတီၢ်ထီဒိၣ်မးတမူကီၢ်သ့ၣ်နီၤ အပတီၢ်ထီဒိၣ်မး ဒီးဖဲဖဲအံၤကတဲတစဲးဖိနီၤ 3P အခီပညီန့ၣ် လၢကျိချံတဖျၢၣ်အကိာ်ပူၤ 3P အခီပညီန့ၣ် pre-frame မ့ၢ်နီၤ ကဲ အဝဲဖဲန့ၣ်ကထံၣ်ဝဲဒၣ်လၢ တၢန့ၣ် အဝဲ target မ့ၢ်ဟဲ အဝဲ ပကတဲလၢဒုၣ်ဒါမ့ၢ်ဟဲလံန့ၣ် ဘၣ်မနုၤဃိလဲၣ်ဒ်သိးပတဲန့ၣ်နီၤ drone မ့ၢ်ဟဲအဘ့ၣ်20, 100, 200, 400 whatever ကဟဲန့ၣ် အဝဲ ဒ်သိး အသ့ၣ်ညါဆိဝဲဒၣ်မ့ၢ်ဧါ ဒ်သိးပတဲန့ၣ် တၢ်လၢ 3P န့ၣ် တၢတခါန့ၣ် အဝဲသ့ၣ်ညါဆိဝဲဒၣ်လၢ drone မ့ၢ်ဟဲအါအါန့ၣ် အဝဲသ့ၣ်န့ၣ် ကဘၣ်ခးအါအါလီၤ. မ့ၢ်တဟဲအါဘၣ်န့ၣ် အဝဲသ့ၣ်နာ်က့န့ၣ် အခးဝဲ automatic မ့ၢ်နီၤ အဝဲအိၣ်ပာ်ဝဲဒၣ်ဒီးအကစၢ်တၢ်သ့ၣ်ညါပာ်စၢၤလၢပှၤ တ့ထီၣ်ဃာ်ပာ်စၢၤလံ မ့ၢ်ဟဲ300ဒီး အဝဲတမံးနံးတီၢ်ပူၤန့ၣ် ကပ့ၢ် ကဖျိးထီၣ်ဝဲဒၣ်တတူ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 ဒီးကဘၣ်ဝဲဒၣ်200 300 ကတမံၤမ့ၢ်နီၤ အသ့ၣ်ညါဒၣ်ဝဲလီၤ. အဂၤတခါန့ၣ် ဘျီဒ်န့ၣ် လၢ အဝဲန့ၣ် 1P နီၤ P တၢတခါနီၤ ဘၣ်န့ၣ် P ခံခါတခါန့ၣ် ဒ်သိးလၢလီၤဆီဒၣ်လၢ cruise missile ဒီးဒ်သိးပတဲန့ၣ် အဝဲခးတၢ်ဒ်န့ၣ် 12 kilo ဟီဒ်န့ၣ် တယံၤပသ့ဘၣ်နီၤ တယံၤပသ့ဘၣ် တၢ်လၢ cruise missile န့ၣ် အဝဲယူၤဝဲဒၣ်လၢ low မ့ၢ်နီၤ အယူၤဝဲဒၣ်လၢအဖုၣ် အတယူၤဝဲဒၣ်လၢအထီဘၣ် သနာ်က့ဟဲဝဲဒၣ်လၢအချ့ အဃိန့ၣ်ဒီး အဝဲလၢကျိချံပကိးဝဲဒၣ်လၢ Bofors 3P တခါန့ၣ် အအိၣ်ဒၣ် nine time ခွံစး ခီပညီ ချ့န့ၢ်ဒံးဝဲဒၣ်လၢအဟးထီၣ်န့ၣ် ခွံစး 12စးဒ်တမ့ၢ်ဘၣ် ခွံစးန့ၣ် ဖးချ့ညါနမူကီၢ်သ့ၣ်နီၤ အန့ၣ်အကီၢ်အဝဲခွံစး ဒီးဒ်သိးလၢ cruise missile မ့ၢ်ဟဲနာ်က့န့ၣ် အဝဲဒၣ် 3P ခါန့ၣ် ခံခါတခါန့ၣ် အတၢ်ဂ့ၤအိၣ်ဝဲဒၣ်လၢ ခီပညီသ့ၣ်ညါဝဲဒၣ်လၢဒုၣ်ဒါဟဲယူၤ ဝဲဒၣ်အ attitude န့ၣ် အဖုၣ်ထဲလဲၣ်အလီၤထဲလဲၣ် ဒီးဒ်သိးလၢကခးဝဲဒၣ် cruise missile အဂီၢ်န့ၣ် သ့စ့ၢ်ကီးန့ၣ်လီၤ. ဒီးအဂၤတမံၤလၢ P3 နီၤ 3P နီၤ လၢသၢခါတခါဒ်န့ၣ် အဝဲဒၣ်တမ့ၢ်ဝဲဒၣ်ထဲခး တၢ်လၢကလံၤကျါဒ်သိးလၢမျိာ်ဟဲ ကဘီယူၤဟဲ မျိာ် ဘျီဒု helicopter ဟဲတမ့ၢ်ဘၣ်နီၤ ခီပညီဒ်သိးလၢ ဟီၣ်ခိၣ်လိၤလၢဟီၣ်ကျဲသုးမ့ၢ်ဟဲဒီးကါထဲးမ့ၢ်ဂ့ၤ မနုၤမတၤမ့ၢ်ဂ့ၤ ကါသုးမ့ၢ်ဂ့ၤန့ၣ် အသ့ၣ်ညါစ့ၢ်ကီးဝဲဒၣ်ဒီး အခးဝဲဒၣ်သ့စ့ၢ်ကီးန့ၣ်လီၤ. အဃိန့ၣ်ဒီး အတမ့ၢ်ဝဲဒၣ်ထဲလၢ air defense ယိယိဘၣ် အဝဲ ဒီသဒၢစ့ၢ်ကီးဝဲဒၣ်လၢဒုၣ်ဒါလၢဟဲဝဲဒၣ်လၢခီၣ်ကျဲ target လၢအိၣ်လၢဟီၣ်ခိၣ်လိၤသ့ၣ်တဖၣ်နာ်က့န့ၣ် အသ့ၣ်ညါဝဲစ့ၢ်ကီးဒီး အခးပိၢ်ဖးဆိဝဲဒၣ်သ့စ့ၢ်ကီးန့ၣ်လီၤ. Night time 9 စးအချ့ လၢဟးထီၣ်လံန့ၣ် အလဲၤချ့ဝဲဒၣ် 9 စးမး အဲၣ်ဒိးတဲဝဲဒၣ်က့န့ၣ်မ့ၢ်နီၤ. လၢအဝဲအံၤတခါလၢ Sweden ဒီး Denmark န့ၣ် ထံၣ်ဝဲဒၣ်လၢ Trident MK2 တခါအံၤန့ၣ် မ့ၢ်တၢ်လၢအကြၢးအဘၣ်ဝဲဒၣ်ဒီး Ukraine တၢ်အိၣ်သးခဲခဲအံၤ, ဒီးဘၣ်မနုၤဃိလၢအဘၣ်ဃုထၢဝဲဒၣ် Trident MK2 mobile system တခါအံၤန့ၣ်လဲၣ်. ခီဖျိသးလၢအမၤလိန့ၢ်ဝဲဒၣ်လၢ Ukraine တၢ်လဲၤခီဖျိပှဲၤမ့ၢ်ပှဲၤနၤ ထံၣ်ဝဲဒၣ်လၢ အကြၢးကတၢၢ်လီၤမ့ၢ်နီၤ, အကြၢးကတၢၢ်လီၤလၢ Ukraine န့ၣ် အိၣ်ဝဲဒၣ်ဒီး defense လၢအဒိၣ်ဒ်သိးလၢ Patriot မ့ၢ်ဂ့ၤ HIMARS မ့ၢ်ဂ့ၤန့ၣ် အိၣ်ပာ်စၢၤလံ, ဒီးဒ်သိးလၢအဝဲ ကဒီသဒၢဝဲဒၣ် defense လၢအဖုၣ်တ layer နီၤ, အဖုၣ်တကထြၢအဂီၢ်န့ၣ် အတၢ်တခါအံၤစ့ၢ်ကီးမ့ၢ်တၢ်လၢအရ့ဒိၣ်မး, ဒီးလၢတၢ်လၢာ်ဘူၣ်လၢာ်စ့ၤစ့ၢ်ကီးဒီး ကစှၤလီၤဝဲဒၣ်အဂီၢ်န့ၣ်လီၤ. မ့ၢ်ဆိကမိၣ်ဒီး 1 မံးနံးဖျၢၣ် 30 လၢအကစၢ်မၤတၢ်ဝဲဒၣ် automatic လီၤနီၤ, ဒီးပှၤ control တၢ်ဒုးကအိၣ်မး ဘၣ်ဆၣ်န့ၣ် တုၤလၢအဝဲသ့ၣ်မၤတၢ်လံဘျီန့ၣ် အသ့ၣ်ညါဝဲဒၣ်ဒုၣ်ဒါတၢ်ဟူးတၢ်ဂဲၤ မျိာ်ဖဲလဲၣ်ကလုာ်လဲၣ် drone ဖဲလဲၣ် မ့ၢ်တိၢ် drone န့ၣ်ဘၣ်ခးဒ်လဲၣ်, မ့မ့ၢ်လၢမျိာ်န့ၣ် ကဘၣ်ခးဒ်လဲၣ်, မ့ၢ်ဟဲလၢခီၣ်ကျဲဒ်သိးလၢကါထဲးသ့ၣ်တဖၣ်န့ၣ် ကမၤဝဲဒ်န့ၣ် အဝဲသ့ၣ် ခီပညီ သ့ၣ်ညါဝဲဒၣ်ခဲလၢာ်လီၤ. အဝဲဒၣ် MK2 Trident တခါန့ၣ် အသ့ၣ်ညါဝဲဒၣ်န့ၣ်လီၤ. ဒီးအဂၤတမံၤစ့ၢ်ကီးန့ၣ် အိၣ်ဒီးဖဲလဲၣ်, အဂၤတမံၤစ့ၢ်ကီးန့ၣ်နီၤ ဒ်သိးပတဲန့ၣ် အဝဲ လၢ ခဲခဲန့ၣ် Ukraine န့ၣ်နီၤ အ join ဝဲဒၣ် the role of the Nordic နီၤ joint Nordic support ဒ်သိးအနီၢ်ကီၢ်န့ၣ် အိၣ်ဝဲဒၣ် Denmark ဒီး Sweden နီၤ, ခဲခဲ လၢ Nordic ဟီၣ်ကဝီၤမ့ၢ်နီၤ နီၢ်ကီၢ်န့ၣ် Ukraine န့ၣ် အတအိၣ်လၢ Nordic ဘၣ်, အအိၣ်လၢ Eastern entry မ့ၢ်နီၤ လၢ Europe မုၢ်ထီၣ် ဒုး Europe မုၢ်ထီၣ် ဘၣ်ဆၣ်အတဘူးဝဲဒၣ်လၢကလံၤစိးလၢ Nordic တခီ ဘၣ်ဆၣ်သနာ်က့န့ၣ် လၢတၢ်အိၣ်သးဖီခိၣ်န့ၣ် ပှၤဒုး join အီၤမ့ၢ်နီၤ ပှၤဒုးဝဲနုာ်အီၤလၢဒ်သိးလၢ အဝဲကဝဲနုာ်ဃုာ်စ့ၢ်ကီးဝဲဒၣ်ဒ်သိးလၢ Nordic န့ၣ် ကဟ့ၣ်ဝဲဒၣ်တၢ်မၤစၢၤလၢလၢပှဲၤပှဲၤကသ့အဂီၢ်န့ၣ်လီၤ. နီၢ်အန့ၣ်တခါ ဒီးဘၣ်မနုၤဃိလၢအဝဲကီၢ်ခံဘ့ၣ်အံၤန့ၣ် ဘၣ်မၤဝဲဒၣ်ဒ်န့ၣ်လဲၣ်. ဘၣ်မနုၤဃိလၢ တၢ်လီၢ်လၢတၢ်ဒုးလၢကဲထီၣ်သးလၢ Russia Ukraine ခဲန့ၣ် အကဲဝဲဒၣ်ဟီၣ်ကဝီၤသ့ၣ်တဖၣ်န့ၣ် sensitive ဒိၣ်မးနီၤ. ဒီးသိၣ်မှံၤလၢပကထံၣ်ဘၣ်လၢသိၣ်မှံၤလၢ အသးဆူၣ်မၤစၢၤ Ukraine တရၢန့ၣ် အသးဆူၣ်ဒိၣ်လီၤ. ဒီးဒ်သိး NATO န့ၣ် ဒ်သိးပတဲန့ၣ် NATO နာ်က့ တမ့ၢ်လၢကီၢ်ကိးဘ့ၣ်ဒဲးန့ၣ် အဲၣ်ဒိးမၤစၢၤ Ukraine လၢၤဘၣ်. သနာ်က့န့ၣ် လၢအအဲၣ်ဒိးမၤစၢၤဒ်န့ၣ် အမၤစၢၤဒုးဝဲဒၣ်ဒ်လီၤမ့ၢ်နီၤ. ဒီးအဂၤတမံၤန့ၣ် တဲဝဲဒၣ်စ့တလိၣ်အံၤလၢ 299 ကွဲၢ်အံၤန့ၣ် အတမ့ၢ်ဝဲဒၣ်ထဲတၢ်စုတၢ်ကဝဲၤလၢ ပကိးဝဲဒၣ် Trident MK2 တခါအံၤအိၣ်ဘၣ်နီၤ. ကန့ၢ်ဃုာ်စ့ၢ်ကီးဝဲဒၣ်တၢ်လၢအဂုၤအဂၤတဘျုးမံၤ ဒီးအါန့ၢ်အန့ၣ်န့ၣ် စ့တလိၣ်အံၤဒီး အဝဲတၢ်စုတၢ်ကဝဲၤတခါအံၤဒီး ကဟဲဒီး radar ကဟဲဒီး technology တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဒီဒိၣ်ထဲန့ၣ် ကဒုးအိၣ်ထီၣ်ဝဲဒၣ် Ukraine အသုး battalion အသီတဖုန့ၣ်လီၤ. Battalion န့ၣ် သုးရ့ၣ် သုးကျိၤ သုးမတၤသ့ၣ်ညါ ပှၤတဲယၤဃဲအံၤ သးပ့ၤနီၣ်တၢ်န့ၣ် ကိးတဘၣ်ဘၣ် အဝဲ သုးရ့ၣ်ဟး အသီတဖုကန့ၢ်ဝဲဒၣ်မ့ၢ်နီၤ. အဃိန့ၣ် ကအိၣ်ထီၣ်ဒီးအသီတဖုလီၤလီၤဆီဆီဒီး တၢ်က train ဝဲဒၣ် တၢ်ကမၤဝဲဒၣ်သုး အသီတဖုဖုလၢကကွၢ်ထွဲဝဲဒၣ် ကမၤမူဒါလီၤဆီလၢ တၢ်တခါအံၤမ့ၢ်နီၤ Nordic project တခါအံၤန့ၣ်လီၤ. တဲဝဲဒၣ်ကဲန့ၣ် အဃိန့ၣ်ဒီး ကမ့ၢ်တၢ်ဒီသဒၢအသီတထြၢဒ်သိးပတဲန့ၣ်မ့ၢ်နီၤ လၢအအိၣ်ပာ်လၢန့ၣ် အသီတထြၢန့ၣ်လီၤ. အဝဲမ့ၢ်ကနၣ်က့ပာ်ဟီဒီး ကနၣ်မုာ်က့မ့ၢ်နီၤ သးဆူၣ်ထီၣ်က့ ဒီးပမ့ၢ်က့ၤကွၢ်ဒီးလၢတၢ်ဒုးတခါဒီးလၢစီၢ်နီၤခိၣ်တခါန့ၣ်ဒီး မၤသးဒ်သိးလၢလဲၤတဲတကိးတၢ်လၢစီၢ်နီၤခိၣ်တရၢန့ၣ် အိၣ်လၢ အဲၣ်ခိပူၤန့ၣ် အီၣ်ဒီးလၢဖးထံ အီၣ်ဒီး coffee ဝဲဝဲလၢတၢ်လီၢ်ခံလၢယံၤကဲကျါဒူၣ်န့ၣ်န့ၣ် မ့ၣ်အူဖးဆါပံးဒီးန့ၣ် ဘၣ်တူၢ်ဝဲဒၣ်လဲကိၣ်လီၤ. အဃိန့ၣ် ယံာ်ယံာ်ထီၣ်ယံာ်ထီၣ်လၢထံဖိကီၢ်ဖိကမျၢၢ်တရၢနာ်က့ ဒ်သိးပတဲန့ၣ်နီၤ မ့ၢ်တၢ်မုာ်တၢ်ခုၣ်ကအိၣ်ထီၣ်အတအိၣ်ထီၣ် နာ်က့လွံၢ်နံၣ်ဖိဒီးလူၤပချံတချုးဘၣ် အဝဲပတၢ် 70 ဘျဲၣ်လံမ့ၢ်နီၤ ကွၢ်ဃီၤတၢ်လၢအကယၤတပၤလံဒီး ဒီးအဝဲသ့ၣ်တၢ်ဒီးလွံၢ်နံၣ်ဒီး မ့ၢ်မၤဝဲပှဲၤနံၣ်လံဒီး ပတသ့ၣ်ညါဘၣ်ဒီး ပအိၣ်ခိးကွၢ်ဒီးတထံၣ်ဒီး အဝဲတခါ လၢပတဲဘၣ်န့ၣ်လိာ်သးနီၤ. အဃိသတးန့ၣ်ဒီး တမူတကိးသ့ၣ်နီၤ ပက keep update လိာ်သးဘၣ်ဃးလၢ ခဲမုၢ်ဆ့ၣ်တနံၤကဒီး လၢအဝဲတဲသကိးတၢ်လၢ Abu Dhabi ceasefire လၢ Russia ဒီး Ukraine အဘၢၣ်စၢၤန့ၣ် ကဲထီၣ်ကဒီး တကဲထီၣ်ဧါ မ့ၢ်မျးကယၤဆံးအါလဲၣ်န့ၣ်ဒီး ပကကနၣ်ဒီးထံၣ်ဒီး ဒီးလၢမုၢ်ယဲၢ်နံၤဟ့ၣ်ကအုနာ်က့န့ၣ် Iran ဒီးအမဲရကၤနာ်က့န့ၣ် ဘၣ်ဃးလၢ nuclear တၢ်အၢၣ်လီၤအမနုၤအမတၤ လၢပှၤခံဂၤန့ၣ် ဘၢၣ်စၢၤနာ်က့န့ၣ် ပဘၣ်ကနၣ်ဒီးတထံၣ်ဒီးန့ၣ်လီၤ. အဝဲအံၤလၢတၢ်မၤသးနီၤ tension တၢ်ဖံးဆၢတၢ်သဘံၣ်သဘုၣ်လၢအိၣ်ထီၣ်ဝဲဒၣ်လၢ ကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤန့ၣ်နီၤ. အန့ၣ်တခါလၢပတဲဘၣ်လိာ်သးန့ၣ်လီၤ ယကွၢ်လီၤဝဲဒၣ်ဖဲကဲ ယဆိကမိၣ်သးလၢ ယတဲဒၣ်ဒီးကလၢာ်လံနီၤ မ့ၢ်တလၢာ်ဘၣ်ဒီး ပကဟဲမၤပှဲၤက့ၤလၢလီၢ်ခံန့ၣ်လီၤ. အဝဲအံၤတၢ်မၤစၢၤ big package လၢဟဲဝဲဒၣ်လၢ နီၣ်ဒံးလိၤလိၤဆူ Ukraine န့ၣ်လီၤ. မ့ၢ်လၢ NATO ဟီဒ်ဒီး ဒ်သိးပတဲန့ၣ်နီၤ မ့ၢ်လၢ Germany ခဲခဲန့ၣ် တၢ်လၢအနးကတၢၢ်န့ၣ် ထံဖိကီၢ်ဖိတၢ်ဘၣ်ကွၢ်ဆၢၣ်မဲာ်လၢယံၤကဲကျါ မ့ၣ်အူဖးဆါ နိၣ်စဲးနာ်က့ စဲးတမၤတၢ်လၢၤဘၣ်နီၤ စဲးတမၤတၢ်လၢၤဘၣ်အဖီခိၣ်န့ၣ်ဒီး အဝဲသ့ၣ်ဘၣ် boost ထီၣ်ဝဲဒၣ်တၢ်မၤစၢၤလၢ Ukraine အဂီၢ်လီၤလီၤဆါဆါလၢကမျၢၢ်ဒီးထံဖိကီၢ်ဖိတၢ်လိၣ်ဘၣ်အံၤခါဒီး တမ့ၢ်ဝဲဒၣ်လၢ တၢ်စုတၢ်ကဝဲၤဒီးသုးဖိသံၣ်ဖိအဂီၢ်ဘၣ်နီၤ ထဲဒၣ်လၢကမျၢၢ်န့ၣ် ဘၣ်မၤစၢၤက့ၤနီၤ သုးအဒီးဘၣ်မၤစၢၤက့ၤ သုးလါလဲအဒီးဘၣ်မၤစၢၤက့ၤ တၢ်စုတၢ်ကဝဲၤအဒီးဘၣ်ဟ့ၣ်က့ၤ သုဆိကမိၣ်သဝါခဲက့ၤလၢ Europe တၢ်အိၣ်သးသုဒွးဘၣ်လီၤမ့ၢ်နီၤ ယဆိကမိၣ်သးလၢအဝဲ တမူသကိးပှၤကညီဖိအိၣ်လၢ Europe အိၣ်ဒီဒူၣ်စ့ၢ်ကီးလီၤ. သုအိၣ်ဘူးဒီးသုကသ့ၣ်ညါတၢ်အါန့ၢ်ယၤဒံး ယဲဒၣ်လၢယမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤထဲထဲအံၤဒုး ကအိၣ် ပတဲနီၢ်သးထဲထဲလီၤမ့ၢ် ဘၣ်မနုၤလဲၣ် တၢ်ကစီၣ်န့ၣ်လူၤ ဒီဒူၣ်ဒီထၢဆူၣ်တ့ၢ်တ့ၢ်လူၤတကဲလၢၤ အဝဲ ယတဲညီနုၢ်ဒၣ်လၢယတဲသ့ၣ်တဖၣ်ဒီး အဝဲ update သးဒီး ပဟ့ၣ်နီၤဟ့ၣ်ခီန့ၢ်လီၤကဲကဲလီၤမ့ၢ်နီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ပကထံၣ်လိာ်ဒီးသးလၢ ခဲမုၢ်ဆ့ၣ်ကအုးန့ၣ်လီၤနီၤ. နၤလၢဂ့ၤ ဟါလၢဂ့ၤ ဂီၤလၢဂ့ၤလၢတၢ်လီၢ်